မဆါအံၤ December လါထီၣ် 11 သီ တၢ်ကစီၣ်, တၢ်ကစီၣ်အဆိကတၢၢ် ကညီကီၢ်စဲၣ် KNU သုးက့ 6 ပဲလီၢ်ကဝီၤ ကီၢ်ကရ့ၣ်ကီၢ်ဆၣ် December လါထီၣ် 7 သီဒီး တုၤလၢအသီ 10 အနံၤ သုးမီၤစိရိၤပှၤသုးဖိဒီး KNLA ပာ်ဖှိၣ်ပှၤသုးဖိကဆူးတၢ်ဒုးဆူၣ်အိၣ်ဒီး သုးမီၤစိရိၤပှၤသုးဖိသ့ၣ်တဖၣ်အိၣ်ဝဲလၢ စကခ 12 သုးတၢ်လီၢ်ကဝီၤ, လၢဝါကျိဖးဒိၣ်သုးတၢ်လူၢ်ခိၣ်ကဝီၤဒီး ကစဲၣ်ဖီခိၣ်သီခါဖၠၣ်တၢ်လီၢ်ကဝီၤ, ညၣ်ဘ့ၣ်က့ၣ် သုးမီၤစိရိၤပှၤသုးဖိခီတၢ်လီၢ်ကဝီၤသ့ၣ်တဖၣ်န့ၣ် ဘၣ်တၢ်လဲၤတ့ၢ်လီၤမ့ၣ်ပိၢ်လၢ drone အဖျၢၣ် 20 တၢ်ဒုးအီၤအိၣ်ပသ့ၣ်ညါဘၣ်န့ၣ်လီၤ. တၢ်လဲၤတ့ၢ်လီၤမ့ၣ်ပိၢ်လၢ drone သ့ၣ်တဖၣ်မ့ၢ်ဝဲဒၣ် Justice Soldier PDF ပှၤသုး PDF drone သုးကျိၤအပှၤသုးဖိ, Cloud drone အပှၤသုးဖိသ့ၣ်တဖၣ် ပာ်ဖှိၣ်လီၤအသးဒုးဝဲဒီး Cloud drone အကဘီယူၤတစိၤစံၣ်လီၤဝဲဆၢကတီၢ် ဘၣ်ဒိဟးဝီအိၣ်ပသ့ၣ်ညါဘၣ်န့ၣ်လီၤ. ဖဲကညီကီၢ်စဲၣ် မၠၣ်ဝတံၣ်ကီၢ်ကရ့ၣ်အကျဲတၢ်လီၢ်ကဝီၤန့ၣ် KNLA သုးပာ်ဖှိၣ်ပှၤသုးဖိသ့ၣ်တဖၣ် ဟံးန့ၢ်တၢ်စိတၢ်ကမီၤန့ၢ်ဒံးဒီး ကျဲတၢ်ဘံၣ်ဘဲကအိၣ်ဂီၢ် အဝဲသ့ၣ်သုးကွၢ်သုးဒီတၢ်သ့ၣ်တဖၣ်အိၣ်ပသ့ၣ်ညါဘၣ်န့ၣ်လီၤ. လၢခံတတီၤတၢ်ကဲထီၣ်အသးလၢတလဲၤကီၢ်စဲၣ် သထူဘံလ့အကျဲတခီပၤ December လါထီၣ် 7 သီ မုၢ်နၤခီ 8 နၣ်ရံၣ် မံးနံး 30 ဆၢကတီၢ် သုးမီၤစိရိၤပှၤသုးဖိသ့ၣ်တဖၣ် တီၢ်ဝဲတၢ်အီၣ်တၢ်အီအသိလ့ၣ်သ့ၣ်တဖၣ်န့ၣ် ဘၣ်တၢ်ယူၤအီၤလၢမ့ၣ်ပိၢ်ဒီး သုးမီၤစိရိၤပှၤသုးဖိအသုးသိလ့ၣ်တစိၤဘၣ်ဒိဟးဝီကွံာ်အိၣ်န့ၣ်လီၤ. December လါထီၣ် 8 သီ ဂီၤခီအနၣ်ရံၣ် 10 43 မံးနံးဆၢကတီၢ် သုးသိလ့ၣ်န့ၣ် ဘၣ်တၢ်ခးအီၤလၢကျိဖးဒိၣ်ကျိဖိအသီတဝီဒီး သုးမီၤစိရိၤပှၤသုးဖိဘၣ်ဒိဘၣ်ထံးအသံအိၣ်အဂၤ 20 လၢအဘျဲၣ်အိၣ်ပသ့ၣ်ညါဘၣ်န့ၣ်လီၤ. တၢ်ဒုးတဘျီအံၤ သထူကီၢ်ရ့ၣ် သုးက့ 1 KNLA သုးရ့ၣ် 2 သုးကျိၤ 3 HRS အပှၤသုးဖိ သဘ့ၣ်ၡ့ထံးသုးကျိၤအပှၤသုးဖိသ့ၣ်တဖၣ် ပာ်ဖှိၣ်လီၤအသးဒုးဝဲအိၣ်ပသ့ၣ်ညါဘၣ်န့ၣ်လီၤ. လၢခံတတီၤတၢ်ကဲထီၣ်အသးလၢယိၤကီၢ်စဲၣ် မဲၢ်လးကၤတခီပၤ ကိးကၣ်အဝ့ၢ် မြို့သစ်ကဝီၤ သုးမီၤစိရိၤပှၤသုးဖိဒီးအဘံၣ်ဘၢအသုးတၢ်လီၢ်ကဝီၤန့ၣ် December လါထီၣ် 11 သီ မဆါအံၤအဆၢကတီၢ်န့ၣ် TNLA ပာ်ဖှိၣ်ပှၤသုးဖိသ့ၣ်တဖၣ် ဒုးဝဲမၤန့ၢ်ဝဲအိၣ်ဒီး ဖီၣ်န့ၢ်ဝဲသုးမီၤစိရိၤပှၤသုးဖိနွံဂၤဒီး မၤန့ၢ်ဝဲလၢသုးမီၤစိရိၤပှၤသုးဖိအိၣ် 60 မမ 80 မမ ကျိဖးဒိၣ်ဒီး pistol အကျိခံခိၣ် ကျိဖိ 58 ခိၣ်အိၣ်ပသ့ၣ်ညါဘၣ်န့ၣ်လီၤ. သုးတၢ်ပီးတၢ်လီအဂၤသ့ၣ်တဖၣ်မၤန့ၢ်ဝဲအိၣ်န့ၣ်လီၤ. နၢ်ခမ်းကီၢ်ဆၣ် သုးမီၤစိရိၤအသုးတၢ်လီၢ်ကဝီၤလၢ စခန်းသစ်ကုန်း သုးတၢ်လီၢ်ကဝီၤန့ၣ် December လါထီၣ်အသီ 10 မုၢ်နၤခီဖးဖီမုၢ်အဆၢကတီၢ် သုးမီၤစိရိၤအသုးကဘီယူၤ ဟဲခးလီၤတၢ်အိၣ်လွံၢ်ဝီဒီး လၢမဆါ December လါထီၣ် 11 သီ ဂီၤခီ 9 နၣ်ရံၣ် 34 မံးနံးအဆၢကတီၢ် ဟဲတ့ၢ်လီၤဝဲ ပီၣ်ယဲၢ် 500 မ့ၣ်ပိၢ်ခံဝီ, ဂီၤခီအနၣ်ရံၣ် 10 မံးနံး 50 ဆၢကတီၢ် အသုးကဘီယူၤဟဲခးလီၤတၢ်ခံဝီဒီး မုၢ်ဃ့ၢ်လီၤ 12 နၣ်ရံၣ် 31 မံးနံးအဆၢကတီၢ် အသုးကဘီယူၤ 112 ဟဲတ့ၢ်လီၤမ့ၣ်ပိၢ် 16 ဖျၢၣ်အသီတဝီအိၣ်ပသ့ၣ်ညါဘၣ်န့ၣ်လီၤ. ဖဲယိၤကီၢ်စဲၣ် နၢ်စၣ်ကီၢ်ဆၣ် December လါထီၣ်အသီ 10 မုၢ်ဃ့ၢ်လီၤ 3 နၣ်ရံၣ် မံးနံး 20 ဆၢကတီၢ် နၢ်ခ့အသဝီ သုးမီၤစိရိၤပှၤသုးဖိ သုးတၢ်လီၢ်ကဝီၤလၢ ကဒိုင်ဖူကစၢၢ် သုးတၢ်လီၢ်ကဝီၤန့ၣ် တအၣ်အသုးမုၢ် TNLA အပှၤသုးဖိသ့ၣ်တဖၣ်ဒုးဝဲမၤန့ၢ်ဝဲဒီး တၢ်ဒုးအတီၢ်ပူၤ မၤန့ၢ်ဝဲ 60 မမ 80 မမ ကျိဖးဒိၣ်သ့ၣ်တဖၣ်ဒီး ကျိဖိခဲလၢာ်ခဲဆ့ 19 ခိၣ် ကျိချံအကလုာ်ကလုာ်ဒီး ဘၣ်ဃးသုးတၢ်ပီးတၢ်လီအဂၤသ့ၣ်တဖၣ်အိၣ်န့ၣ်လီၤ. December လါထီၣ် 11 သီ မဆါအံၤဂီၤခီ 5 နၣ်ရံၣ်ဆၢကတီၢ် နၢ်စၣ်ကီၢ်ဆၣ် သုးမီၤစိရိၤအသုးတၢ်လီၢ်ကဝီၤလၢ လွၣ်စဲၣ်သုးတၢ်လီၢ်ကဝီၤဒီး နၢ်စၣ်ပလဲတၢ်လီၢ်ကဝီၤန့ၣ် တအၣ်အသုးမုၢ် TNLA ပှၤသုးဖိဒုးဝဲမၤန့ၢ်ဝဲအိၣ်န့ၣ်လီၤ. လါၡိကီၢ်ဆၣ် အံၣ်နါအသဝီ သုးမီၤစိရိၤပှၤသုးဖိခီၣ်တၢ်လီၢ်ကဝီၤတတီၤန့ၣ် လၢမဆါအံၤဂီၤခီ 3 နၣ်ရံၣ် မံးနံး 30 ဆၢကတီၢ် တအၣ်အသုးမုၢ် TNLA ပှၤသုးဖိသ့ၣ်တဖၣ်ဒုးဝဲမၤန့ၢ်ဝဲအိၣ်န့ၣ်လီၤ. December လါထီၣ်အသီ 10 မုၢ်နၤခီ 8 နၣ်ရံၣ် မံးနံး 50 ဆၢကတီၢ်န့ၣ် သံၣ်ဘီကီၢ်ဆၣ် စၣ်ဖဲအသဝီတခီပၤ သုးမီၤစိရိၤပှၤသုးဖိဒီး တအၣ်အသုးမုၢ် TNLA ပာ်ဖှိၣ်လီၤအသး PDF အပှၤသုးဖိသ့ၣ်တဖၣ်အကဆူးတၢ်ဒုးအိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢပကိကီၢ်ဒိၣ် နၣ်တလ့ကီၢ်ဆၣ် December လါထီၣ်အသီ 10 ဂီၤခီ အနၣ်ရံၣ် 10:15 မံးနံးဆၢကတီၢ် နၣ်တလ့ကီၢ်ဆၣ်အမုၢ်ဟဲထီၣ် ကၠၣ်သီကဒ့ၣ်သီခါဖၠၣ်တၢ်လီၢ်ကဝီၤ ကိးညါပူၤထွဲဒီး သုးမီၤစိရိၤပှၤသုးဖိအဂၤ 30 လဲၤထီၣ်ဝဲလၢ စၣ်ကၠံအသဝီတခီပၤအဆၢကတီၢ် တုၤဖဲ 99 ကျဲဒ့ဖး ဂျပန်ကၠိခ့တၢ်လီၢ်ကဝီၤအကပၤန့ၣ် သာယာဝတီကီၢ်ရ့ၣ် သုးရ့ၣ် 3801 သုးကျိၤ 2 ပှၤသုးဖိ အတၢ်ယူၤအီၤလၢမ့ၣ်ပိၢ်ဒီး သုးမီၤစိရိၤပှၤသုးဖိသံကွံာ်တဂၤ ဘၣ်ဒိဘၣ်ထံးအါအဃိ က့ၤဂုာ်ကွံာ်အသးအိၣ်ပသ့ၣ်ညါဘၣ်န့ၣ်လီၤ. ခဲအံၤဆၢကတီၢ်န့ၣ် သုးမီၤစိရိၤပှၤသုးဖိသ့ၣ်တဖၣ်လၢနၣ်တလ့အဝ့ၢ် အမုၢ်ဟဲထီၣ် ပကိယိၤမးလီၢ်ကဝီၤအကိးညါပူၤ အသုးကျိၤဟဲထီၣ်အဃိ လီၢ်ကဝီၤဝၤအိၣ်တၢ်ဖိသ့ၣ်တဖၣ်န့ၣ် အိၣ်ယံၤဒီးသုးမီၤစိရိၤအပှၤသုးဖိသ့ၣ်တဖၣ်ဒီး သးယါဝဲဒၣ် PDF အတၢ်ဟ့ၣ်အီၤတၢ်ပလီၢ်အိၣ်ပသ့ၣ်ညါဘၣ်န့ၣ်လီၤ. လၢခံတတီၤတၢ်ကဲထီၣ်အသးလၢ မါဒလ့ကီၢ်ဒိၣ် မြင်းခြံအဝ့ၢ် နီၣ်ဂံၢ် 2 ပလဲအတၢ်လီၢ်ကဝီၤဒီး ပှၤတၢ်ကမၤဖိသ့ၣ်တဖၣ် ဝၤပာ်အီၤလၢ ဃိာ်တၢ်လီၢ်ကဝီၤ အကိးညါပူၤ ဝၤမၤတၢ်လၢဃိာ်တၢ်လီၢ်ကဝီၤ အိၣ်ဝဲဒၣ်အဟံၣ်တၢ်လီၢ်ကဝီၤဒီးတၢ်လီၢ်ကဝီၤခဲလၢာ်ကဆ့လွံၢ်တီၤန့ၣ် ဒံၣ်စ့ဘၢၣ်လါထီၣ် 9 သီ ဂီၤခီ 7 နၣ်ရံၣ်ဆၢကတီၢ် ဘၣ်တၢ်လဲၤတ့ၢ်လီၤမ့ၣ်ပိၢ်လၢ drone လွံၢ်စိ နီၣ်ဂံၢ် 1848 drone အပှၤသုးဖိသ့ၣ်တဖၣ် လဲၤတ့ၢ်လီၤဝဲမ့ၣ်ပိၢ်အိၣ်ပသ့ၣ်ညါဘၣ်န့ၣ်လီၤ. လၢခံတတီၤတၢ်ကဲထီၣ်အသးလၢ မကွ့ကီၢ်ဒိၣ် မြိုင်ကီၢ်ဆၣ် ဒံၣ်စ့ဘၢၣ်လါထီၣ်အသီ 10 ဂီၤခီ 11 နၣ်ရံၣ် 35 မံးနံးဆၢကတီၢ် ကိးစၣ်သီခါဖၠၣ်တၢ်လီၢ်ကဝီၤဟဲစံၣ်လီၤ သုးမီၤစိရိၤပှၤသုးဖိအဂၤ 30 ဒိးထီၣ်ဝဲသိလ့ၣ်ဆၢကတီၢ်န့ၣ် PDF ပာ်ဖှိၣ်ပှၤသုးဖိသ့ၣ်တဖၣ်အတၢ်ယူၤအီၤလၢမ့ၣ်ပိၢ်ဒီး သုးမီၤစိရိၤပှၤသုးဖိသံကွံာ်ခံဂၤအိၣ်ပသ့ၣ်ညါဘၣ်န့ၣ်လီၤ. လၢခံတတီၤတၢ်ကဲထီၣ်အသးလၢ တနီသရံၣ်ကီၢ်ဒိၣ် ကၠိစူကီၢ်ဆၣ် ဒံၣ်စ့ဘၢၣ်လါထီၣ် 8 သီ ဂီၤခီ 6 နၣ်ရံၣ် မံးနံး 30 ဆၢကတီၢ် မ့ၣ်ကိၣ်အသဝီ သုးမီၤစိရိၤအတၢ်မဲာ်ချံဒီးသုးမီၤစိရိၤပှၤသုးဖိ ပာ်ဖှိၣ်လီၤအသးသ့ၣ်တဖၣ်ဒီး မြင်းကီၢ်ရ့ၣ် PDF ပာ်ဖှိၣ်သုးကျိၤခံအပှၤသုးဖိသ့ၣ်တဖၣ်အကဆူး တၢ်ဒုးကဲထီၣ်ဒီးတၢ်ဒုးကဲထီၣ်အဆၢကတီၢ် သုးမီၤစိရိၤပှၤသုးဖိသ့ၣ်တဖၣ်န့ၣ် ဘၣ်တၢ်တ့ၢ်လီၤမ့ၣ်ပိၢ်လၢ drone အဃိ သုးမီၤစိရိၤပှၤသုးဖိသံကွံာ်သၢဂၤ ဘၣ်ဒိဘၣ်ထံးသၢဂၤအိၣ်ပသ့ၣ်ညါဘၣ်န့ၣ်လီၤ. တၢ်ဒုးတံာ်တာ် 5 နၣ်ရံၣ်ဒီးတၢ်ဒုးဆူၣ်အိၣ်န့ၣ်လီၤ. တၢ်ဒုးဆၢကတီၢ်န့ၣ် မြင်းကီၢ်ရ့ၣ် PDF ပာ်ဖှိၣ်သုးကျိၤခံအပှၤသုးဖိတီခိၣ်ရိၣ်မဲဝဲဒီး မြင်းကီၢ်ရ့ၣ် PDF သုးရ့ၣ်ခံသုးကျိၤခံအပှၤသုးဖိ တနီသရံၣ်ကီၢ်ဆၣ် ပကဖ အပှၤသုးဖိ ကၠိစူကီၢ်ဆၣ် ပကဖ အပှၤသုးဖိ ပလီကီၢ်ဆၣ် ပကဖ အပှၤသုးဖိ တနီသရံၣ်ကီၢ်ဒိၣ် သုးတၢ်ဂဲၤဃုာ် drone အစုဒုးအပှၤသုးဖိသ့ၣ်တဖၣ် ပာ်ဖှိၣ်လီၤအသးဒုးဝဲအိၣ်ပသ့ၣ်ညါဘၣ်န့ၣ်လီၤ. ကီၢ်ပယီၤဒီတဘ့ၣ် ဒံၣ်စ့ဘၢၣ်လါထီၣ်အသီ 10 အနံၤ သုးမီၤစိရိၤပှၤသုးဖိဖီၣ်လီၤဆူသံအိၣ် 16 ဂၤဒီး ဘၣ်တၢ်ဖီၣ်န့ၢ်အီၤအကဲဃုဂၤ ERO ဒီး PDF ပှၤသုးဖိတခီပၤလီၤတၢ်ဒုးလၢ စကဲၣ်ကီၢ်ဒိၣ် တမူကီၢ်ဆၣ်အကိးညါပူၤခံဂၤဒီး မကွ့ကီၢ်ဒိၣ် မြိုင်ကီၢ်ဆၣ်အကိးညါပူၤခွံဂၤအိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်မ့ၢ်တၢ်လီၤတၢ်ဘျုး.